Our old relationship with the United States, a relationship based on steadily increasing integration, is over. The system of open global trade anchored by the United States, a system that Canada has relied on since the Second World War, a system that, while not perfect, has helped deliver prosperity for a country for decades, is over. These are tragedies, but it's also our new reality. We are over the shock of the American betrayal, but we should never forget the lessons. We have to look out for ourselves. We are once again at one of those hinge moments of history. Our old relationship with the United States, a relationship based on steadily increasing integration, is over. The system of open global trade anchored by the United States, a system that Canada has relied on since the Second World War, a system that, while not perfect, has helped deliver prosperity for a country for decades, is over. These are tragedies, but it's also our new reality. We are over the shock of the American betrayal, but we should never forget the lesson. Okay. ကဲ ဟါလၢအဂ့ၤ နံၤလၢအဂ့ၤကိးဂၤဒဲးနီၤ, တမူတကိးသ့ၣ် အဝဲ ဟဲတဲန့ၢ်ကွၢ်သးလၢ Canada အဂ့ၢ်စဲးပှဲၤ, တတဲကြီ Canada အဂ့ၢ်ဘၣ်ပှၤ, တဲနအိၣ်လၢ Canada, တတဲနကီၢ်ခိၣ်အဂ့ၢ် နတဲပှၤကီၢ်ခိၣ်အဂ့ၢ်လဲၤလိာ်, ဘၣ်မနုၤဃိလဲၣ် တၢ် Canada အထံရူၢ်ကီၢ်သဲးတၢ်ဟူးတၢ်ဂဲၤန့ၣ် နကနၣ်နမံကၠူမံခ့လီၤ အတလီၤစ့ၣ်ဝင်စားဘၣ်နီၤ. နက့ၤကွၢ်တၢ်ကစီၣ်လၢခိၣ်လၢဒီဖျၢၣ်န့ၣ် အတလီၤစ့ၣ်ဝင်စားဒီး Donald Trump တၢ်ကစီၣ်နီတဂၤဘၣ်, နကနၣ်ပှၤဂၤတၢ်ကစီၣ်နမံကၠူမံခ့လီၤ, နမ့ၢ်ကနၣ်ဃီလၢ Donald Trump နမံခ့မးတချုးဘၣ်. ဒီးဒ်လဲၣ်ဂ့ၤဒ်လဲၣ်ဟီဒီးကတဲတစဲးဖိနီၤ, ယကတဲတၢ်ဂ့ၢ်တၢ်ကျိၤတဘိအံၤန့ၣ် ကဘၣ်ဃးဝဲဒၣ်လၢ Canada အမဲရကၤ, တမ့ၢ်ထဲ Canada ဘၣ်, ယကတဲ Canada တၢ်ဃုထၢထီၣ်ကီၢ်ခိၣ်အသီတၢ်ဂ့ၢ်တစဲးဖိ ဒ်သိးလၢပဒီပုၢ်ဝဲၢ်လၢကီၢ် Canada ဒီးသ့ၣ်ညါဝဲဒၣ်လံနီၤ. လၢတချုးလၢတၢ်ဃုထၢဝံၤတဘၣ်ဟီဒုန့ၣ် တၢ်ပကတဲယလဲၣ်နီၤ ပတတဲဘၣ်န့ၣ်လိာ်သးဘၣ်, တၢ်ယမ့ၢ်ဘၣ်တဲလိၤလိၤန့ၣ်ဒီး အဝဲအါတက့ၢ်ပှၤစ့ၣ်ဝင်စားဝဲဒၣ်လၢ Liberal လၢ Mark Carney လၢအကဲဝဲဒၣ် ကီၢ်ခိၣ်ထီၣ်သီခဲခဲအံၤမ့ၢ်နီၤ, ကီၢ်ခိၣ်ထီၣ်သီခဲခဲအံၤန့ၣ် ဖဲမုၢ်ကအုနကထံၣ်ဝဲဒၣ်လၢ အဝဲနီၤ Mark Carney န့ၣ် ကမၤတံၢ်တၢ်ကလုၢ်စဲး အဝဲတဲတၢ်ဂၤအံၤသိးနီၤ, တဲတၢ်အံၤတၢ်တဂၤအံၤနီၤ, အဝဲအံၤ ခဲခဲအံၤန့ၣ် Canada ကီၢ်ခိၣ်အသီတဂၤနီၤ မဲာ်နၢၤလံ, ဒီးသနာ်က့လၢပကတဲတ့ၢ်မးလၢ အဝဲဒၣ်ဘျီၣ်ဒိၣ်ပူၤလၢ majority အီၤဒ်န့ၣ် ခံဆံနီၤတပှဲၤဒံးဘၣ်. သနာ်က့ဒ်လဲၣ်ဒ်လဲၣ်ဒီး အဝဲတကဲကီၢ်ခိၣ်လံမ့ၢ်နီၤ, ကဲကီၢ်ခိၣ်လံအဃိန့ၣ် ပကကွၢ်နီၣ်ကွၢ်ဃါအီၤနီၤ, အဒီပုၢ်ဝဲၢ်အိၣ်လၢဖဲလဲၣ်ဖဲလဲၣ် အဝဲ Canada ကီၢ်ခိၣ်အသီတဂၤ, ဒီးပှၤတဂၤအံၤလီၤ အမဲာ်နၢၤန့ၣ် ဘၣ်စံးဘျုးဝဲဒၣ်လၢ Donald Trump ခီဖျိသးလၢ Donald Trump မၤ trade, sorry, ခီဖျိသးလၢ Donald Trump န့ၣ် မၤဝဲဒၣ် trade war နီၤ, စံးဘှီယဲၢ်တၢ်ဒုး ဟဲဃုတၢ်အ့ၣ်လိာ်ဒီးအဝဲဒၣ် Canada နီၤ, မ့ၢ်အဝဲသးကဟံးပှၤကီၢ် မ့ၢ်မနုၤအမတၤနီၤ, ကဲဒ်သိးလၢဆီၣ်တံၢ်မၤနၢၤ အဝဲပာ်ဆံးပာ်အံၣ်ဝဲဒၣ် Donald Trump, sorry, Canada အဃိန့ၣ်ဒီး လၢပှၤဃုထၢထီၣ်ဝဲဒၣ် party ခၢၣ်စးကီၢ်ခိၣ်ခဲလၢာ်ခဲဆ့အကျါန့ၣ် ပကတဲတ့ၢ်မးလၢ Mark Carney နီၤ, အဝဲအံၤတဂၤအံၤန့ၣ် မ့ၢ်ဒၣ်ပှၤလၢအဆၢထၢၣ်ဝဲဒၣ်ဒူဒူ လၢတပျဲ တအဲၣ်ဒိးပျဲဝဲဒၣ်အမဲရကၤကီၢ်ခိၣ် Trump အကျဲနီတစဲးဘၣ်အဃိသတးန့ၣ်ဒီး ထံဖိကီၢ်ဖိကမျၢၢ်ဘၣ်သူၣ်ဘၣ်သးအီၤအါမး, ဒီးအဝဲပကတဲတ့ၢ်မးလၢ Liberal Party, party တဖုအံၤပၢတၢ် 9 နံၣ်ညါတမူတကိးသ့ၣ် လၢ Trudeau အစိၤန့ၣ်မ့ၢ်နီၤ, ဒီးအဝဲဟဲက့ၤဒီးလံ ပှၤအါဂၤခီၣ်ထံးခါန့ၣ် ဆိကမိၣ်ဝဲဒၣ်လၢ ပကက့ၤ try နကွၢ် party လၢအဂၤမ့ၢ်နီၤ, ဒ်သိးလၢ Conservative Party ဧါ မ့ၢ် Quebec ဧါ မ့ၢ် Green Party ဧါနီၤ, party တကအိၣ်တဘျုးဖုညါ သနာ်က့န့ၣ် တမူတကိးသ့ၣ် ပမ့ၢ်သ့ၣ်နီၣ်ထီၣ်က့ၤလၢအပူၤကွံာ် 2 လါ 3 လါဖဲန့ၣ်န့ၣ်နီၤ, Trudeau န့ၣ် အဝဲအ mark လီၤမ့ၢ်နီၤ, အ credit လီၤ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 , ပှၤ rate အီၤန့ၣ် လီၤလီၤလီၤတကျၢလၢၤဘၣ်. တုၤဒၣ်လဲာ်လၢအဘၣ်ဟးထီၣ်ဝဲဒၣ်လၢ party အ leader ဒီးတုၤဒၣ်လဲာ်လၢ ကလဲၣ်ကလဲၣ်န့ၣ် အဝဲန့ၣ် ကကဲထီၣ်ဝဲဒၣ် party leader ဒီးကဒိးခီၣ်ရ့သးလၢ ကီၢ်ခိၣ်န့ၣ်တသ့လၢၤဘၣ်, ပှၤတစဲးအီၤလၢၤဘၣ်မ့ၢ်နီၤ, ပှၤတစဲးဝဲဒၣ် party လၢၤဘၣ်, ဒီးပှၤတစဲးစ့ၢ်ကီးဝဲဒၣ် Trudeau လၢၤဘၣ်. ဒီးတၢ်သီၣ်တၢလၢ Donald Trump ထီၣ်တထံၣ်န့ၣ် Donald Trump မၤပံာ်ပူၤထံၣ်ယၤ လၢအံၤတဂၤဟဲဆၢထၢၣ်လီၤဒီးတဲတၢ် ခီပညီအဝဲ တဲဝဲဒၣ်နမ့ၢ်ဃုထၢသးမ့ၢ်နီၤ, နမ့ၢ်ဃုထၢသးန့ၣ် နတလိၣ်ဘၣ်ကိၢ်ဘၣ်ဂီၤဝဲဒၣ်လၢ Canada ထံဖိကီၢ်ဖိ, ခီပညီ Canada ထံဖိကီၢ်ဖိကမျၢၢ်န့ၣ် တလိၣ်ဘၣ်ကိၢ်ဘၣ်ဂီၤဝဲဒၣ်လၢတၢ်ကဟဲမၤနၢၤအီၣ်ဃီၣ်သုဘၣ် ဒီးစံးဘှီယဲၢ်တၢ်ဒုးခဲခဲဘၣ်. အဃိသတးန့ၣ်ဒီး ထံဖိကီၢ်ဖိကမျၢၢ်ဃုထၢထီၣ်ဝဲဒၣ် Mark Carney ဒီးလၢအဝဲအိၣ်ဝဲဒၣ်လၢ Liberal အဝဲဒၣ် party ခၢၣ်စးန့ၣ် ဟဲက့ၤနုာ်ကဒီးဝဲဒၣ်တၢ်ဖးအသီတဘျီန့ၣ်လီၤ. မ့တမ့ၢ်ဝဲဒၣ်လၢတၢ်သီၣ်တၢအိၣ်ဝဲဒၣ် တၢ်အ့ၣ်လိာ်ဆိးက့အိၣ်ထီၣ်ဒီးအမဲရကၤန့ၣ် ဘၣ်သ့ၣ်သ့ၣ် Liberal Party န့ၣ် ပှၤတမၤလၢၤဘၣ် အါတက့ၢ်ပှၤဆိကမိၣ်ပှၤတမၤလၢၤဘၣ် မ့ၢ်နီၤ တၢ်အဝဲခွံနံၣ်မ့ၢ်ပၢတၢ်ဆဲးတဲာ် ခွံနံၣ်အဃိသတးန့ၣ်ဒီး ပှၤကဆှါဝဲဒၣ်လၢအဂၤလီၤ ဘၣ်ဆၣ်သနာ်က့ဒီး မၤလဲၤမၤက့ၤဒီး ခီဖျိသးလၢအဝဲန့ၣ် ဆၢထၢၣ်ဒူဒူ ကတိၤတၢ်ဒူဒူ ဒီးကဒီသဒၢဝဲဒၣ်ကမျၢၢ်ဖိအဃိန့ၣ်ဒီး ကမျၢၢ်ဖိနာ်အီၤဒီး ကမျၢၢ်ဖိမုၢ်လၢ်အီၤလၢအဝဲကမ့ၢ်ဝဲဒၣ်ပှၤတဂၤလၢဆၢထၢၣ်ဒူဒူဒီး ကထီဒါဝဲဒၣ်အမဲရကၤကီၢ်ခိၣ် president တဲာ်တဲာ်အဃိန့ၣ်ဒီး ပှၤမုၢ်လၢ်အီၤဒီးပှၤဃုထၢထီၣ်အီၤ ဒီးအၢၣ်လီၤဝဲဒၣ်ဒ်န့ၣ် နာ်က့ဒီး ပကကွၢ်စၢ်ဝဲမ့ၢ်မၤဝဲကဲထီၣ်တုၤလဲၣ် တကဲထီၣ်တုၤလဲၣ် ဒ်သိးအါတက့ၢ်လီၤ. တၢ်လၢနကနၢၤတၢ်ဖးအဂီၢ်န့ၣ် နဘၣ်တဲမ့ၢ်ဂ့ၤ, နတဲမ့ၢ်ဂ့ၤဒီး ပှၤကနၣ်မ့ၢ်လိၤပှၤနၢ်ထူၣ်ဒီး ပှၤကလဲၤယွ့နၤ, ဘၣ်န့ၣ် နမၤကဲထီၣ်တကဲထီၣ်န့ၣ် ပဘၣ်ကွၢ် ပှၤကကွၢ်က့ၤဝဲဒၣ်လၢတၢ်ဖံးတၢ်မၤ ပိာ်ထွဲထီၣ်အခံလီၤမ့ၢ်နီၤ. အဝဲအံၤတခါလၢ Canada ကီၢ်ခိၣ်ဒိးန့ၢ်ဘၣ်ဝဲဒၣ်ကီၢ်ခိၣ်အသီတဂၤအံၤ ဒီးအဝဲမ့ၢ်ဒၣ်ပှၤတဂၤလၢဆၢထၢၣ်ဝဲဒၣ်ဒူဒူလီၤ. ဒီးပမ့ၢ်က့ၤကွၢ်လၢ Conservative Party လၢ Poilievre န့ၣ် အဝဲနာ်က့န့ၣ် ကနၣ်က့ တမ့ၢ်လၢအကနၣ်ဘၣ်. သနာ်က့အဝဲအတၢ်ဖျါသးဒ်သိးလၢတၢ်ဟူးတၢ်ဂဲၤလၢအဝဲကဆၢထၢၣ်ဝဲဒၣ်ဒူဒူလၢကထီဒါဝဲဒၣ် တၢ်ဟူးတၢ်ဂဲၤလၢကီၢ်ချၢဒ်သိးလၢ Donald Trump အတၢ်မၤပျံၤမၤဖုး အတၢ်ဆီၣ်အံၣ်ဆီၣ်ဆံၣ် တၢ်ဆီၣ်ဘၢဝဲဒၣ် Canada န့ၣ် အတဟူးဂဲၤအါအါဘၣ်. အဝဲန့ၣ်ကအဲၣ်ဒိးဟူးဂဲၤအါဝဲဒၣ်လၢ အကစၢ်ကီၢ်ပူၤဒၣ်ဝဲ စံးဘှါယ့ဘှါရှဲတၢ်လၢကီၢ်ပူၤလီၤ. မ့ၢ်ဘၣ်ဃးလၢကီၢ်ချၢ တၢ်တဂၤအံၤသုနီၤ အဝဲ Conservative Party အခၢၣ်စးမ့ၢ်နီၤ လၢအဝဲဒၣ် သနာ်က့ဒီး အဝဲန့ၣ် ပတဲတမံၤလၢ အန့ၢ်နီၣ်ဂံၢ်ခံမ့ၢ်နီၤ တၢဒုတန့ၢ်ဘၣ်. သနာ်က့ဒီးကမၤသကိးတၢ်လီၤနီၤ အဝဲနာ်က့ဟဲဆၢဂ့ၤဆၢဝါဝဲဒၣ် Liberal Party လၢအကဲဝဲဒၣ် Mark Carney နၢၤတၢ်ဖးန့ၣ်နီၤ တအ့ၣ်လိာ်အသးဘၣ် တဒ်သိးအမဲရကၤဘၣ်နီၤ. အဝဲအမဲရကၤဒီးလၢတဂၤမ့ၢ်နၢၤလီၤဂာ်လၢအဝဲတဂၤဒီး အကဲ opposition party တဖုဒီးကဲထီၣ်က့ၤ လၢဒုၣ်ဒါကဲထီၣ်က့ၤ အသးကမၤသးကအီၣ်သံလီၤသးတကျၢၤသံလၢၤနီတဂၤ အ့ၣ်ဒိၣ်အီၤဒီးအတအ့ၣ်လိာ်အသးက့န့ၣ်ဘၣ်မ့ၢ်နီၤ ဒ်သိးပတဲန့ၣ် အဝဲထံရူၢ်ကီၢ်သဲးတၢ်ဟူးတၢ်ဂဲၤန့ၣ်ကနၣ် အဝဲလီၤမံခ့နီၤ အဝဲတပီၢ်စ့ၣ်ဝံၤစါဒိၣ်ဘၣ် ဒီး လၢလီၢ်ခံန့ၣ်နီၤ အဝဲဆၢဂ့ၤဆၢဝါလိာ်အသးလီၤ. ဒီးကမၤသကိးတၢ်လီၤ နဘၣ်မၤဝဲတၢ် နကအိၣ် party ဖဲလဲၣ်ဖုလဲၣ်ဖုဂ့ၤ နီၣ်ဂံၢ်တၢ နီၣ်ဂံၢ်ခံန့ၣ် နလၢထံကီၢ်ပှၤကလုာ်အဂီၢ်ဒုးဒီး ဘၣ်မၤသကိးတၢ်လီၤ တမၤသကိးတၢ်လီၤ တဘၣ်လဲၤအိၣ်ကီၢ်ဂၤဘ့ၣ်ဂၤဘ့ၣ်လီၤ. ဒီးဒ်သိးပတဲန့ၣ် ဒီးဒ်လဲၣ်ဂ့ၤဒ်လဲၣ်ဒီး နၢၤဝဲဒၣ်တၢ်ဖးလံဒီး တၢ်လၢ Mark Carney အီၤဒ်န့ၣ် ပမ့ၢ်ဘၣ်တဲန့ၣ် ကကဲထီၣ်ဝဲဒၣ်ကီၢ်ခိၣ် Canada ကီၢ်ခိၣ်လၢ အမဲာ်သၣ်အသီ အမဲာ်သၣ်အသီလီၤ အဝဲတလဲၤခီဖျိဝဲဒၣ်ဘၣ်ဃးလၢထံရူၢ်ကီၢ်သဲး တၢ်ပၢတၢ်ဆှၢနီတဘျီနီတခါဘၣ်. သနာ်က့န့ၣ် အဝဲန့ၣ်အိၣ်ဝဲဒၣ်ဒီးအ skill အိၣ်ဝဲဒၣ်ဒီးအတၢ်သ့ၣ်ညါနၢ်ပၢၢ် အတၢ်ကူၣ်ဘၣ်ကူၣ်သ့လၢအဝဲမ့ၢ်ဝဲဒၣ်ပှၤတဂၤလၢမၤတ့ၢ်တၢ်လၢ bank နီၤ ကဲဝဲဒၣ် bank ပှၤပၢဆှၢဝဲဒၣ် bank သ့ၣ်တဖၣ်န့ၣ်န့ၣ် လၢကီၢ် Canada မ့ၢ်ဂ့ၤ လၢကီၢ် England မ့ၢ်ဂ့ၤ လၢအနံၣ်ယံာ် ပမ့ၢ်တဲလၢ bank လံဘျီဒ်န့ၣ် အဝဲ တၢ်ဂ့ၢ်တၢ်ကျိၤလၢဘၣ်ဃးလၢ investment အမ့ၢ်မနုၤအမတၤတၢ်ပှ့ၤတၢ်ဆါနီၤ လၢဟီၣ်ခိၣ်ချၢဒီဖျၢၣ်မုၢ်ကိးဂီၤကွၢ်န့ၣ် အဝဲအအိၣ်ဝဲဒၣ်ဒီး skill လၢအနၢ်ပၢၢ်လီၤ ဘၣ်မနုၤဃိလဲၣ် အဝဲအါတက့ၢ်လၢနကမၤ investment နကမၤတၢ်ပှ့ၤတၢ်ဆါ တၢ်ပနံာ်တၢ်ကၤန့ၣ် ကျိၣ်စ့တၢ်ထိၣ်တၢ်ဒွးန့ၣ် အကတၢၢ်န့ၣ်က့ၤဝဲဒၣ်လၢ bank လီၤမ့ၢ်နီၤ အက့ၤကတၢၢ်ဝဲဒၣ်လၢ bank န့ၣ်လီၤ. အဃိသတးန့ၣ် အဝဲသ့ၣ်ညါဝဲ ဒီးအၢၣ်လီၤဝဲဒၣ်ထံဖိကီၢ်ဖိန့ၣ် လၢနမ့ၢ်ဃုထၢယၤန့ၣ် နတလိၣ်ဘၣ်ကိၢ်ဘၣ်ဂီၤဝဲလၢနထံကီၢ်စံးဘှါယ့ဘၣ် နတလိၣ်ဘၣ်ကိၢ်ဂီၤစ့ၢ်ကီးဝဲဒၣ် security ဘၣ် ဒီးအဝဲတအၢၣ်လီၤထဲစံးဘှါယ့ တၢ်ကွၢ်ထွဲကျိၣ်စ့ဒီးစံးဘှါယ့ဘၣ်နီၤ security guarantee စ့ၢ်ကီးန့ၣ် အဝဲအၢၣ်လီၤစ့ၢ်ကီးဝဲဒၣ်လၢထံဖိကီၢ်ဖိကမျၢၢ်အဃိသတး နၤနၤယၤယၤပှၤလၢပအိၣ်ဝဲဒၣ်လၢ Canada သ့ၣ်တဖၣ်ဒ်ဒီး ပကတဲာ်တဲာ်ခီၣ်ဒီးပအိၣ်ခိးကွၢ်ဝဲဒၣ်ကီၢ်ခိၣ်တဂၤလၢအၢၣ်လီၤတ့ၢ်ဝဲဒၣ်လၢကမၤလီၤ. ဘၣ်မနုၤဃိလဲၣ် ခဲခဲန့ၣ် ပှၤ Canada ဖိန့ၣ် တူၢ်ဘၣ်တၢ်သ့ၣ်တဖၣ်န့ၣ် တမုာ်ဘၣ်လၢ တၢ်ဆီၣ်အံၣ်ဆီၣ်ဆံအီၤလၢအဝဲဒၣ် President Trump မ့ၢ်ဂ့ၤ တၢ်မၤပျံၤမၤဖုးမ့ၢ်ဂ့ၤ တၢ်ကဟံးအကီၢ်မ့ၢ်ဂ့ၤ မနုၤမတၤသ့ၣ်တဖၣ်မ့ၢ်နီၤ. ဒီးလၢတၢ်ကတိၤခဲလၢာ်အကျါန့ၣ် Mark Carney တဲတၢ်ဒီဒူၣ်ညါနီၤ ဒီးလၢအဒုးဆူၣ်ထီၣ်ဝဲဒၣ်ထံဖိကီၢ်ဖိကမျၢၢ်သးလၢကနာ်န့ၢ်အီၤန့ၣ် ဘၣ်ဃးဝဲဒၣ်လၢ 51 state နီၤ အဝဲဒၣ်ကီၢ် အဝဲလၢပမ့ၢ်သ့ၣ်နီၣ်ထီၣ်က့ၤလၢအပူၤကွံာ် President Trump န့ၣ် အကိးဝဲဒၣ် Trudeau လၢအပူၤကွံာ်တမ့ၢ်နီၤ ကိးဝဲဒၣ်လၢ governor တမ့ၢ်လၢ governor စံးတၢ်န့ၣ်ဟီဒုဒီး ပဒိၣ်ပပှၢ် state ကီၢ်ရ့ၣ်ခိၣ်ကီၢ်ဆၣ်ခိၣ်ပိၢ်စၢ်ယဲန့ၣ်မ့ၢ်နီၤ အတမ့ၢ်ကီၢ်ခိၣ်ဘၣ် ဘၣ်မနုၤဃိလဲၣ် တၢ်လၢ Trump အမဲာ်ချံတၢ်ဖး လၢ Donald Trump အမဲာ်ချံတၢ်ကွၢ်ဖီလာ်ဟီဒုန့ၣ် Canada န့ၣ် အတမ့ၢ်ဝဲဒၣ် ထံကီၢ်လၢအလံကၢၤဘၣ်နီၤ အကဲဝဲဒၣ်ထံကီၢ်လၢ တၢ်ပာ်ပနီၣ်လီၤတ့ၢ်လီၤဆဲးဘၣ်နီၤ အဝဲဒၣ်ကီၢ်ဆၢသ့ၣ်တဖၣ်န့ၣ် အ fake မ့ၢ်နီၤ အတူၢ်လၢလၢလီၤ နီၢ်ကီၢ်န့ၣ် တဲဝဲဒၣ်ကဘၣ်ကဲဝဲဒၣ် Canada တဘ့ၣ်ဃီလီၤ ဒီးကဘၣ်ကဲဝဲဒၣ် 51 state လီၤ ဒ်သိးပနၢ်ဟူတဲဝဲဒၣ် ထီဘိထီဘိန့ၣ်မ့ၢ်နီၤ ဒီး အါတက့ၢ်လၢပှၤ Canadian ထံဖိကီၢ်ဖိ ယတတဲလၢပှၤကညီဘၣ်နီၤ Canadian ထံဖိကီၢ်ဖိလၢ Canada ဒီတဘ့ၣ်န့ၣ် 80%ဃၣ်ဃၣ်န့ၣ် 80-90%န့ၣ် တအဲၣ်ဒိးနၢ်ဟူတၢ်ကတိၤဝဲအံၤဘၣ် မ့ၢ်တၢ်ကတိၤလိာ်ကွဲ မ့ၢ်တၢ်ကတိၤနီၢ်ကီၢ် ဒ်လဲၣ်ဒ်လဲၣ်တကြၢးကတိၤဝဲဒၣ်ဒ်န့ၣ်ဘၣ် တူၢ်ဘၣ်ဝဲတမုာ်ဘၣ် ဒီးဒ်န့ၣ်အသိးလီၤ Mark Carney နာ်က့ လၢကီၢ်ခိၣ် Canada ကီၢ်ခိၣ်ခံဂၤနာ်က့ တဲဝဲဒၣ်လၢ မ့ၢ်နၢ်ဟူဝဲဒၣ်တၢ်ကတိၤဘၣ်ဃးလၢ 51 state တဘ့ၣ်တဘျီလၢ်လၢ် အသးဆါတဲဝဲဒၣ်မ့ၢ်နီၤ အသးဆါဒိၣ်ဘၣ်နီၤ သးဆါဒိၣ်မးလၢ တူၢ်တန့ၢ်ဘၣ်နီၤ ကဲဝဲဒၣ်တၢ်ဆီၣ်အံၣ်ဆီၣ်ဆံး တၢ်ဆိကမိၣ်ဆံးနၤ တၢ်တပာ်ကဲဝဲဒၣ်နထံကီၢ်တၢ်သဘျ့ န sovereignty န democracy ဘၣ်မ့ၢ်နီၤ အဃိန့ၣ်န့ၣ် အဝဲတဲဝဲသးတူၢ်ဘၣ်တမုာ်ဘၣ် တကြၢးစ့ၢ်ကီးဘၣ်. ဒီးအါန့ၢ်ဒ်န့ၣ်နီၤ တဲဝဲဒၣ်ဒ်အံၤ တဲဝဲဒၣ်တၢ်ကတိၤတထံၣ်လၢ ခီဖျိခဲအံၤကဲကဲ အဝဲတၢ်ကပာ်ဂၢၢ်ပာ်ကျၢၤ အနၢၤမဲလံဒီး ကကဲထီၣ်ကီၢ်ခိၣ်လီၤမ့ၢ်ဧါ. အဃိသတးဒီးတၢ်က တုၤလၢမ့ၢ်ထီၣ်ဝဲဒၣ်နီၤ မ့ၢ်စးထီၣ်မၤဝဲဒၣ် administration နီၤ မ့ၢ်စးထီၣ်ပၢဝဲဒၣ်တၢ်လီၤတံၢ်လီၤဆဲးလံဘျီဒီး ပကတဲလဲၣ် အဝဲကဘၣ်ကတိၤတၢ်ဒီး အဝဲ President Trump လီၤနီၤ ဃ့ၢ်တပူၤဘၣ် ဘၣ် negotiation လၢမနုၤမးဝဲလၢ Canada နမ့ၢ်သ့ၣ်နီၣ်ထီၣ်က့ၤန့ၣ် လၢတၢ်သီၣ်တၢၢ်လၢ Donald Trump မၤထီၣ်ဝဲဒၣ် tariff အတၢ်ဒုးတၢ်ခိတၢ်သွဲန့ၣ် Canada ဘၣ်လၢတၢ်မဲာ်ညါကတၢၢ်လီၤ. Canada ဘၣ်တၢ်မဲာ်ညါကတၢၢ်လီၤ. အဃိသတးန့ၣ်ဒီး ဒ်သိးမုၢ်ကအိၣ်ကီၢ်ခိၣ်ဂၤတဲဝဲဒၣ်သုနၢ်ဟူလီၤ တဲဝဲဒၣ်လၢ အဝဲဒၣ်အကိးဝဲဒၣ် America န့ၣ်လၢ betrayer မ့ၢ်နီၤ. Betrayer န့ၣ် betrayer န့ၣ် ပှၤလၢအသ့ၣ်စးဖီၣ် ပှၤလၢယီၤကဒါဘီမ့ၢ်နီၤ. ဘၣ်မနုၤလဲၣ် တဲဝဲဒၣ်တက့ၤကွၢ်ကဒါက့ၤလၢပူၤကွံာ်နီၤ ဘၣ်ဃးလၢ system လၢ trade သ့ၣ်တဖၣ်န့ၣ်န့ၣ်ဒီး မၤသကိးအီၣ်သကိး ပတုၤလၢတၢ်ဒုးတၢ်ယၤနာ်က့န့ၣ် ဒုးစၢၤလိာ်သးတၢ်နီၤ. သနာ်က့လၢပကတဲတမံၤလၢတၢ်စံၣ်စိၤအပူၤဒီး မ့ၢ်တၢ်အဆိကတၢၢ်အသီတဘျီလၢကဲထီၣ်တၢ်မၤလိဒ်န့ၣ် ပတသးပ့ၤနီၣ်ဘၣ်. အဃိသတးန့ၣ်ဒီး ခဲကအုသးမ့ၢ်ဘၣ်ကတိၤတၢ်ဒီး President Trump န့ၣ် သးကတိၤဝဲဒၣ်လၢ ခီပညီ အဲၣ်ဒိးတဲဝဲဒၣ်ခီပညီဒ်သိးလၢ သးကတိၤဝဲဒၣ်ဒ်သိးလၢသးကဆ့ၣ်နီၤဝဲဒၣ်လၢ the same level မ့ၢ်နီၤ. The same level စံးတၢ်န့ၣ် တမ့ၢ်ဒ်သိးလၢ ကီၢ်ဆံးဆံး ဒ်သိးလၢပဟ့ၣ်တၢ်ဒိ ဒ်သိးလၢ Asia မုၢ်ထီၣ်ကီၢ်ဖုၣ်ခီၣ်ကီၢ် South Korea ကလဲၤတဲဒၣ်ဒီး အမဲရကၤခဲန့ၣ် လဲၤတကူကူတကဲးကဲးနီၢ်ဆံးမ့ၢ်ယါ ပံတနံၤဖိ. အဃိသတးန့ၣ် Canada မ့ၢ်ဘၣ်ကတိၤတၢ်ဒီး အဝဲဒၣ်အမဲရကၤကီၢ်ခိၣ်န့ၣ် ပကလဲၤဝဲဒၣ်လၢ the same side, the same level, the same မတၤလဲၣ် right လီၤမ့ၢ်နီၤ. အကလုၢ်သီၣ်ထီၣ်ဝဲဒၣ်ဒ်သိးတရူးန့ၣ် တမ့ၢ်ဒ်သိးဟဲတကူကူတကဲးကဲး ဒ်သိးဖုၣ်ခီၣ်လၢ South Korea လၢ Singapore ဟဲရဲၣ်လီၤသး ကဲန့ၣ်တမ့ၢ်ဘၣ်နီၤ. ပတအိၣ်ဝဲဒၣ်ပတီၢ်ထဲန့ၣ်စ့ၢ်ကီးဘၣ်မ့ၢ်တဲဝဲဒၣ်မ့ၢ်နီၤ. အဃိန့ၣ် ကမၤဝဲဒၣ်လၢ ပတဲလဲၣ် ကမၤဝဲဒၣ်လၢအပျးလီၤမ့ၢ် အဲၣ်ဒိးတဲဝဲဒၣ်လၢကမၤဝဲဒၣ်အပျး မၤဝဲန့ၣ်ထဲလဲၣ်ထဲလဲၣ် ပတသ့ၣ်ညါဘၣ်. ဒီးယကဒုးနဲၣ်ဝဲဒၣ် တၢ်ဂီၤတဘ့ၣ် ခီဒံးအိၣ်ဖဲလဲၣ်. Okay, က့ၤကဒါလၢတၢ်ဖးအဒုန့ၣ် ဒ်သိးပတဲန့ၣ်မ့ၢ်နီၤ အဝဲဒု Mark Carney ဒု Mark Carney ဒု အဝဲကဲထီၣ်ဝဲဒၣ်ကီၢ်ခိၣ်လံနီၤ အမဲာ်နၢၤ အကတၢၢ်လီၤ. ဘၣ်ဆၣ်သနာ်က့ခဲ ပကကွၢ်ဝဲဒၣ်လၢဘျီၣ်ဒိၣ်ပူၤခံဆ့ၣ်နီၤလၢအလိၣ်ဝဲဒၣ်ဒ်သိးလၢအဝဲသ့ၣ်ကကဲဘၣ်ဝဲဒၣ်လၢ majority အဂီၢ်န့ၣ်မ့ၢ်နီၤ. တၢ်လၢအဂီၤန့ၣ် Liberal Party မ့ၢ်တဟဲ Conservative နီၤ လၢဒုးပတတဲလၢၤဘၣ် တၢ်ဒုးန့ၢ်လီၤခံပီၤသၢပီၤဟါ ပတတဲလၢအဂ့ၢ်လၢၤဘၣ်မ့ၢ်နီၤ. ခဲကဲပကတဲဝဲဒၣ်လၢ party ခံဖုလီၤမ့ၢ်နီၤ အဝဲအံၤ အနီၢ်ကီၢ်န့ၣ် 23% ဘျဲၣ်မ့ၢ်နီၤ အကလိၣ်ဘၣ်ဝဲဒၣ် 23% ပှဲၤဆံလဲၣ် 340 ဘျဲၣ်ဧါ. သနာ်က့န့ၣ် at least န့ၣ်နီၤ အဝဲကန့ၢ်ဘၣ်ဝဲဒၣ် majority အဂီၢ်န့ၣ် Liberal Party ခဲခဲအံၤ Mark Carney န့ၣ် ကဲထီၣ်ကီၢ်ခိၣ်လံ. သနာ်က့အ party န့ၣ် ဒ်သိးလၢကအိၣ်ဘၣ်ဝဲဒၣ် majority န့ၣ် တမ့ၢ်ဝဲဒၣ်လၢ minority ဘၣ်န့ၣ် အကလိၣ်ဝဲဒၣ်ခံဆ့ၣ်နီၤနီၤ အပှၤန့ၣ် ကဘၣ်အိၣ်ဝဲဒၣ် 172 ဖျၢၣ်မ့ၢ်နီၤ. ဘၣ်ဆၣ်န့ၣ်ခဲခဲန့ၣ် တၢ်အိၣ်ဒၣ်ထဲ 169 ဖျၢၣ်လီၤ. အတၢ်လိၣ်ဝဲဒၣ်သၢဖျၢၣ်ဒံးမ့ၢ်နီၤ. အတၢ်လိၣ်ဝဲဒၣ်သၢဖျၢၣ်ဒံး အတပှဲၤဘၣ်. ဒီးပမ့ၢ်က့ၤကွၢ်လၢ Conservative န့ၣ် အဝဲဒၣ်လၢ Conservative မ့ၢ်နီၤ လၢအဝဲဒၣ် Paul Levin တဂၤန့ၣ်န့ၣ် တၢ်န့ၢ်ဝဲဒၣ် 140 အန့ၣ် ပတတဲလၢအဂ့ၢ်ဘၣ်. အဝဲသ့ၣ်အတၢ်မ့ၢ်ပှဲၤ အဒိမ့ၢ်နီၤ Conservative န့ၣ် အဝဲဒၣ်တန့ၢ်ဝဲဒၣ်ကီၢ်ခိၣ်ဘၣ်. အဝဲမဲမ့ၢ်တနၢၤဘၣ်ဆၣ်သနာ်က့ အဒိလၢခံဆ့ၣ်နီၤ Conservative အီၤဒ်န့ၣ် Conservative န့ၣ် မ့ၢ်န့ၢ်ဝဲဒၣ်လၢခံဆ့ၣ်နီၤ 172 န့ၣ် အဝဲကအိၣ်ဘၣ်လၢ majority အလီၢ် အပိစၢ်သိးဘျီၣ်ဒိၣ်ထး ဘျီၣ်ဒိၣ်လးန့ၣ်ဧါ အဝဲ party လၢခံဆ့ၣ်နီၤမ့ၢ်အါဒူၣ်န့ၣ် အဝဲကအိၣ်ဘၣ်လၢဘျီၣ်ဒိၣ်ထး ဒီးအကလုၢ်ပကတဲလဲၣ် အဝဲ အစိကမီၤလၢပှဲၤဒိၣ်မ့ၢ်နီၤ. ဒီးမ့မ့ၢ်လၢအဝဲဒၣ် minority ဒီးကဘၣ်ဟုၣ်ကွၢ်စူၣ်ဝဲဒၣ် ပဒိၣ်ခဲက့ဖုဖံးတၢ်မၤတၢ်မနုၤမတၤမ့ၢ်နီၤ. သနာ်က့အီၤဒုလၢအဝဲဒၣ် Liberal Party အီၤဒုန့ၣ် အခံဆ့ၣ်နီၤလိၣ်ဝဲဒၣ်သၢဖျၢၣ်ဒံး အဃိသတးန့ၣ်ဒီး ဒ်သိးလၢအဝဲကအိၣ်ဘၣ်ဒီး ခံဆ့ၣ်နီၤ ကဘၣ်အိၣ်ဝဲဒၣ်လၢ minority majority အဂီၢ်န့ၣ် အကဘၣ်ဃုဝဲဒၣ်သကိးလၢတၢ်ဖီလာ်တရၢအံၤမ့ၢ်နီၤ. အကဘၣ်ဃုဝဲဒၣ်လၢသကိးတၢ်ဖီလာ်တရၢလၢအကဘၣ်မ့ၢ်ဝဲဒၣ် party လၢအတၢ်ဆိကမိၣ်အတၢ်လဲၤကျဲ အတၢ်ပညိၣ်ဒ်သိးလိာ်သး သးမ့ၢ်လီၤပလိာ်ဝဲကမၤပှဲၤဝဲဒၣ်ခံဆ့ၣ်နီၤသၢဖျၢၣ်နီၤ အဝဲန့ၣ်ကအိၣ်ဘၣ်က့ၤဝဲဒၣ်လၢ majority နီၤ. ဃုဝဲမ့ၢ်တန့ၢ်ဘၣ်ဟီဒုဒု have to do ကဘၣ်ဃုကျဲဒံးမ့ၢ်နီၤ. အဃိသတးန့ၣ်ဒီး အဝဲဒ်လဲၣ်ဒ်လဲၣ်ဟီဒုဒီး အကစၢ်တၢ်တပှဲၤလၢၤဘၣ် ခဲခဲမ့ၢ်နီၤ ပှဲၤတန့ၢ်လၢၤဘၣ်. အဃိနီၤ ကဘၣ်လဲၤဃုဝဲဒၣ်သကိးလၢ party လၢအဂၤ party လၢဆံးဆံးဖိသ့ၣ်တဖၣ်န့ၣ် ဒ်သိးကဟဲက့ၤမၤပှဲၤခံဆ့ၣ်နီၤဒီး အဝဲဒၣ် Liberal Party န့ၣ် ကပာ်ဖှိၣ်အသးဒီး party ဆံးဆံးဖိဒီးကအိၣ်ဘၣ်ဝဲဒၣ်လၢ အဝဲ majority ဒီး လၢဘျီၣ်ဒိၣ်ထးန့ၣ်လီၤ. အဝဲန့ၣ်တခါ လၢပတဲဘၣ်န့ၣ်လိာ်သး ဒ်လဲၣ်ဒ်လဲၣ်ဒီး ပဘၣ်တဲ congratulation လၢ Mark Carney နီၤ အသီတထၢလၢ Liberal Party အဝဲဒၣ် ကဲထီၣ်ဒီးကီၢ်ခိၣ်ဒီးအဃိသတးန့ၣ်ဒီး ပကွၢ်စၢၤဝဲ တၢ်ဖံးတၢ်မၤကလဲၣ် အဝဲအီၤဒု လၢကတိၤတၢ်သီၣ်သ့ၣ်မနုၤသ့ၣ်အီၤဒုန့ၣ် ကမျၢၢ်ဖိစဲးအဃိန့ၣ် ကမျၢၢ်ဖိဃုထၢအီၤနီၤ ကမျၢၢ်ဖိမုၢ်လၢ်လၢတၢ်လၢခဲကဲအံၤ အမဲရကၤ Canadian ထံဖိကီၢ်ဖိဘၣ်ကွၢ်ဆၢၣ်မဲာ်ဝဲဒၣ်န့ၣ် ခဲခဲအံၤဒုးပသ့ၣ်ညါလီၤနီၤ အဝဲဒၣ် Trump administration တၢ်ပၢတၢ်ဆှၢဖီလာ် တၢ်ဆီၣ်သနံးလၢ အဝဲဒၣ်စုဘီယဲၢ်တၢ်ဒုး တၢ်ကဟံးအကီၢ် တၢ်မနုၤ တၢ်မၤပျံၤတၢ်မၤဖုးသ့ၣ်တဖၣ်န့ၣ် အဖီခိၣ်အမျိုးမျိုး တၢ်တမုာ်တၢ်တလၤအဖီခိၣ်န့ၣ်ဒီး မုၢ်လၢ်ဝဲဒၣ်လၢကီၢ်ခိၣ်ဝဲန့ၣ် ကဘၣ်ဆၢထၢၣ်ဝဲဒၣ်လၢ ထီဒါဝဲဒၣ် President Trump ဒူဒူန့ၣ်လီၤ. အဃိန့ၣ်ဒီး တဲဝဲဒၣ်လၢသးကမၤအဃိန့ၣ် ပကကွၢ် ဒီးပတဲလဲၤတဲက့ၤဒီး တဘျီခီ တဘျီတခီၣ်ယတၢ်ကၢၣ်သး ယညံတၢ်တမုာ်ဘၣ် တၢ်လၢယၤန့ၣ် အဝဲဒၣ် ပှၤဟဲညံယၤတဘျုးဂၤညါနီၤ. ဘၣ်မနုၤဃိလဲၣ် တၢ်ယတဲလၢ Canada န့ၣ် အဝဲနမ့ၢ်ကွၢ်လၢအကီၢ် area ဟီဒီး အလဲၢ်န့ၢ်ဝဲဒၣ် အမဲရကၤမ့ၢ်နီၤ, အလဲၢ်န့ၢ်အမဲရကၤ ဘၣ်ဆၣ်န့ၣ်ပှၤနီၤ တတူၢ်လိာ်ဘၣ် တတူၢ်လိာ်ဘၣ်ဒီးမၤတသ့စ့ၢ်ကီးဘၣ်. ဒီးဒ်သိးလၢတၢ်ထိၣ်လီၤဒွးဝဲလီၤဝဲဒၣ်လၢနီၣ်ဂံၢ်နီၣ်ဒွးဒီး အအိၣ်ဝဲဒၣ်ကဲကဲအံၤသ့ၣ်နီၤ နကွၢ်ဖဲန့ၣ် နကထံၣ်လီၤ. သနာ်က့ population ဒ်နထိၣ်သတြီၤတသ့ဘၣ်နီၤ အမဲရကၤဒ်အကီၢ်န့ၣ်န့ၣ်အံၤန့ၣ် အ population အိၣ်ပှဲၤန့ၣ်ဒ်အဃိန့ၣ် တၢ်တပံၤပူၤဘၣ်န့ၣ် တၢ်တပံၤပူၤဘၣ်န့ၣ် တအိၣ်ဘၣ်မ့ၢ်နီၤ. ဘၣ်မနုၤဃိလဲၣ် တၢ်န့ၣ်မ့ၢ်က့ၤကွၢ်လၢ အမဲရကၤန့ၣ်မၤသး population ဒီးအါ စံးဘှါယ့ဂ့ၤ တၢ် number one ဒ်သိးပတဲန့ၣ်မ့ၢ်နီၤ. Canada န့ၣ်က့ အကီၢ်ဒ်လဲၤန့ၢ်ဝဲဒၣ်အမဲရကၤတစဲးဖိတလဲၤအါစ့ၢ်ဘၣ် နမ့ၢ်က့ၤကွၢ်လၢအဝဲဒၣ် area ဖဲမ့ၢ်နီၤ. လၢတၢ်တစဲးဖိနာ်က့ တၢ်လၢ Canada တဘ့ၣ်အံၤန့ၣ် တမ့ၢ်လၢနအိၣ်သ့ခဲလၢာ် တၢ်လီၢ်တတီၤတီၤဘၣ် တအိၣ်ပှၤအိၣ်န့ၣ်ဘၣ် ယကဲလၢလဲၣ် ဒ်သိးလၢန Quebec လၢနကီၢ်ပၤန့ၣ်မ့ၢ်နီၤ. ဒီးတၢ်လီၢ်ဖးလဲၢ်ဖးထီ ပှၤအိၣ်တပှဲၤဘၣ် ဒ်သိးလၢအမဲရကၤဒီး population ဝဲဒီး area ပှဲၤန့ၣ် ကကတံာ်ဒိၣ်စဲးဖိမ့ၢ်နီၤ. မ့မ့ၢ်လၢ Canada ဒ် area ဝဲအံၤဟီဒ်ဒီး population အိၣ်ပှဲၤဒ်ဒီး တၢ်လီၢ်လၢအပိၢ်အစၢ်လၢအိၣ်ဒီဒူၣ်သနာ်က့ တၢ်လီၢ်ပှ့ၤဒိၣ်ရၣ် ဟီၣ်ခိၣ်ဟီၣ်ကပံာ်ပှ့ၤဒိၣ်ရၣ် ပဒိၣ်ပပှၢ်ဒ်န့ၣ် မၤမနုၤလဲၣ်သ့ၣ်ညါဘၣ်နီၤ. ဒီး ဒ်သိးပတဲန့ၣ်မ့ၢ်နီၤ အဝဲအံၤဟီဒ်ဒီးလၢပ ဒုးနဲၣ်လိာ်သးမ့ၢ်နီၤ area လၢအဝဲ Canada ဒီးအမဲရကၤ အဃိသတးန့ၣ်နီၤ လၢ Mark Carney Canada ကီၢ်ခိၣ်ခဲဂၤအံၤ တဲနီၢ်ကီၢ်န့ၣ်မ့ၢ်လဲၤကွၢ်ရကီးလီၤဝဲဒၣ်ကစီၣ်ဒီး အတဲဒၣ်ဒီဒူၣ်ဒီထၢမ့ၢ်နီၤ သနာ်က့ပတဟဲဒုးနဲၣ်လိာ်သးဒီးတၢ်ပိာ်မူလၢၤဘၣ်နီၤ ပမ့ၢ်ကနၣ်ဒီးထီလီၤလီၤ ပကတဲလိာ်သးက့သိးလၢပကသ့ၣ်ညါထွဲန့ၣ်ဝံၤလီၤ. ဒီးတဲဝဲဒၣ်ကဲအံၤမ့ၢ်နီၤ အမဲရကၤန့ၣ် လီၤကီဝဲဒၣ် Canada 51 state ပတပျဲဘၣ် ပပျဲတသ့ဘၣ် မတဂၤမးတဆိကမိၣ်ဘၣ် တမံမီၢ်ဘၣ်နီၤ မတဂၤမးတ အဲၣ်ဒိးကဲထီၣ်သးကဲန့ၣ်စ့ၢ်ကီး ဘၣ်မနုၤလဲၣ် Canada ကဲကီၢ်တဘ့ၣ်မ့ၢ် တမ့ၢ်ဝဲဒၣ် state ဖိတက့ဖိလၢ ကဘၣ်လဲၤကဲထီၣ်ဝဲဒၣ် Donald Trump အ 51 ဒီးတသ့စ့ၢ်ကီးဘၣ် နက့ၤကွၢ်လၢ area နာ်က့န့ၣ် အတကြၢးကဲထီၣ်စ့ၢ်ကီး 51 state စ့ၢ်ကီးဘၣ်မ့ၢ်နီၤ အဃိန့ၣ်လၢကီၢ်ခိၣ်တဂၤအံၤကမၤဝဲဒၣ်မူနီၢ်မ့ၢ်နီၤ ဒီး President Trump န့ၣ် အဖီခိၣ်န့ၣ်ဒီး တဲဝဲဒၣ်လၢ တၢ် Canada ကီၢ်ဟီဒုးမ့ၢ်သိဧါ မ့ၢ်ထံဧါ မ့ၢ် ဟီၣ်လာ်တၢ်ထူးတၢ်တီၤ mineral resource သ့ၣ်တဖၣ်န့ၣ်မ့ၢ်နီၤ တၢ် Donald Trump လီၤကီဝဲက့မ့ၢ်နီၤ Donald Trump ဟးလီၤကီပှၤကီၢ်တလံလီၤ ဒ်သိးပတဲကွၢ်ဖံးတၢ်မၤတၢ်ခဲက့ Ukraine နာ်က့န့ၣ် အတဲဝဲဒၣ်သးလဲၤကျဲၤတၢ်မုာ်တၢ်ခုၣ်အနီၢ်ကီၢ်န့ၣ် လဲၤကွၢ်ကၠူၣ်ပှၤကီၢ်ပူၤတၢ်ထူးတၢ်တီၤန့ၣ်လီၤ. အဝဲဒၣ်လၢပဒိၣ်ပပှၢ်မၤစၢၤက့လၢညါတကဲထီၣ်ကမၣ်ကလဲၤခိၣ်ဂ့ၤ မူဒါသ့ၣ်တဖၣ်ဒ်သိးပတဲန့ၣ်မ့ၢ်နီၤ ဒီးဒ်သိးလၢ Greenland နာ်က့န့ၣ် တဲဝဲဒၣ်လၢ security guarantee ဒ်ကပာ်ဃုာ်က့ၤသနာ်က့ အကွၢ်ဝဲဒၣ် Greenland ဘ့ၣ်နာ်က့န့ၣ် အဝဲ ဟီၣ်လာ်တၢ်ထူးတၢ်တီၤအိၣ်က့ၤအဃိန့ၣ် အလီၤကီဝဲက့ၤ ဒီးဒ်သိးလၢ Canada ဟီဒုးဒီး နလီၤကီဒုးလီၤကီတၢ်ပှၤကီၢ်ဧါ မ့ၢ်ဧါ ပှၤကီၢ်ဒီးအဝဲ နလီၤကီဒုးနမၤသ့ဝဲလဲၣ် မ့ၢ်ဧါ သနာ်က့ဒီးလၢထံကီၢ် neighbor country က့န့ၣ် မၤသကိးအီၣ်သကိးအနံၣ်ပှဲၤပှဲၤလါပှဲၤလဲၤလဲၤလဲၤ ဒီးတုၤဒၣ်လဲာ်လၢ Trump ဒုး ကမၤတၢ်ဆီတလဲမ့ၢ်ဧါ ကမၤတၢ်ဆီတလဲအဃိသတးန့ၣ်ဒီး မၤဝဲဒၣ်ခဲခဲန့ၣ် မၤဝဲဒၣ်ခဲခဲန့ၣ်ဒီး ပံၤပူၤ ဒ်သိးပတဲန့ၣ်မ့ၢ်နီၤ မၤတၢ်ဆီတလဲခဲခဲဒီး ပံၤပူၤအဖီခိၣ်န့ၣ် ဟီဒုးဒီး ဒ်သိးပတဲန့ၣ်နီၤ အဝဲဒုၣ်ဒါကဲထီၣ်က့ၤသကိးသကိး ကဲထီၣ်က့ၤဒုၣ်ဒါခိၣ်ခံခိၣ်လၢ်လၢာ် ဒီးလၢအဝဲလီၤကီတၢ်သ့ၣ်တဖၣ်ခိၣ်မနုၤမတၤန့ၣ်နီၤ Mark Carney Canada ကီၢ်ခိၣ်ခဲဂၤအံၤ တဲဝဲဒၣ်လၢ တပျဲဝဲဒၣ်ပသၢသၣ်နီတကဘျံးဘၣ် လၢအဝဲဒၣ်တၢ်ကဘၣ်ယီၢ်အံၣ်ယီၢ်တံၢ်အီၤလၢ Mister President Trump န့ၣ် President Trump န့ၣ်လီၤ. လၢ President Trump န့ၣ်လီၤ တဲဝဲကဲန့ၣ် တဲတဲယဲန့ၣ် နာ်က့ပကကွၢ်စၢ်ဝဲ မ့ၢ်အဝဲမၤဝဲန့ၣ်ထဲလဲၣ် ဒီးပှၤအါဂၤဟဲ congratulation အီၤဆၢဂ့ၤဆၢဝါလၢအဝဲနၢၤဝဲဒၣ်တၢ်ဖးတဘျီအံၤ သနာ်က့ထဲဒၣ် Donald Trump တဂၤလီၤ တ congratulation ဘၣ် မ့ၢ်မနုၤလဲၣ် အဝဲဒၣ် Donald Trump တူၢ်ဘၣ်ဝဲဒၣ်လၢ ပှၤတဂၤတကဘုးမး ဆိကမိၣ်သးလၢညါဒ်သိးလၢ Trudeau ဂၤ လၢမ့မ့ၢ်လၢ Trudeau ဟီဒုဒၣ် အကဲလီၤ Donald Trump အ baby လၢ အကဲတၢ်ကလိာ်ကွဲထွဲအံၤလီၤမ့ၢ်နီၤ တုၤလၢဟဲလၢ Mark Carney ဒီး Donald Trump န့ၣ် တူၢ်ဘၣ်အံၤပှၤဂၤတကဘုးမ့ၢ်နီၤ အဝဲဒၣ် အံၤမ့ၢ်အံၤခီရၣ်က့လီၤမ့ၢ်နီၤ တဒ်သိးလၢ Trudeau တဂၤမး သနာ်က့ဒီးတဲဝဲဒၣ်ကွၢ်ဝဲဒၣ်ဘၣ်မနုၤအဃိလဲၣ် တဲဝဲဒၣ် အဝဲနာ်က့န့ၣ် အဝဲ ပကတဲလဲၣ် Donald Trump န့ၣ် အ stay နီၤ အဝဲတဲဒံးဝဲဒၣ်လၢ Canada န့ၣ် နဟဲကဲဝဲဒၣ် 51 state နဟဲကဲ join ဝဲဒၣ်ဒီး ဘၣ်မနုၤဃိလဲၣ် နကီၢ် line border line န့ၣ် အ fake လီၤ အတူၢ်လီၤ တမ့ၢ်တၢ်ပာ်ပနီၣ်လီၤတံၢ်လီၤဆဲးဘၣ် နကိးနာ်က့ တမ့ၢ်တၢ်ပာ်ပနီၣ်လီၤတံၢ်လီၤဆဲးဘၣ် အဃိသတးန့ၣ် န join ဘျီဒ်န့ၣ် ယကဒီသဒၢနၤလၢတၢ်သုးမုၢ်သံၣ်ဘိနီၤ ဒီးတလိၣ်ဟ့ၣ်တၢ်ခိတၢ်သွဲဘၣ်မနုၤ အတဲဝဲဒၣ်ညီရၣ်အဃိသတးန့ၣ်ဒီး အတဲဝဲညီဒ်န့ၣ်အဖီခိၣ်ဒီး အဝဲဒၣ် ထံဖိကီၢ်ဖိတနီၤတူၢ်ဘၣ်တမုာ်ဘၣ် ဒီးအဝဲဒၣ်ဃုထၢဝဲဒၣ်လၢကီၢ်ခိၣ်လၢအ stay strong ဝဲဒၣ်ခဲကဲလၢကထီဒါဝဲဒၣ် Donald Trump တဲာ်တဲာ်န့ၣ် လၢပကိးဝဲဒၣ် Mark Carney န့ၣ် ကစဲးမၤတၢ်ဒီးကကွၢ်ဆၢကွၢ်ကခူၣ်လိာ်သးဒီး အဝဲ Donald Trump န့ၢ်ဝဲဒၣ်ထဲလဲၣ် မ့ၢ်မတၤတဂၤဖဲအါဖဲစှၤလဲၣ် ညီနုၢ်အီၤဒီး Trump န့ၣ် သူတၢ်ကတိၤလၢ နဖဲတအိၣ်ဘၣ် you don't have car မ့ၢ်ဧါ, you have very few car နခးအိၣ်လီၤ နခးအိၣ်လီၤစှၤဘ့ၣ်လီၤ I have a lot of car နီၤ Russia have a lot of car မနုၤမတၤသ့ၣ်တဖၣ်န့ၣ် အဝဲညီနုၢ်သူတၢ်ကတိၤသ့ၣ်တဖၣ်န့ၣ် ပကကွၢ်ဆၢဝဲတၢ်ခံဂၤမ့ၢ်ခးအိၣ် ခးအိၣ်အါဖဲလဲၣ်တဂၤလဲၣ်နီၤ အဝဲဒၣ်ဒီး အဝဲတဂၤန့ၣ် ဟဲတစိးစ့ၢ်ကီးဘၣ် ဒီးတၢ်ကတိၤလၢအဂၤတထံၣ် Mark Carney တဲဝဲဒၣ်လၢ Mark Carney တဲဝဲဒၣ်လၢ လဲၤဘၣ်ဃးဝဲဒၣ်လၢ trade မ့ၢ်နီၤ, ဘၣ်ဃးလၢ trade န့ၣ်နီၤ, ဘၣ်ဃးလၢ free trade, trade လၢဟီၣ်ခိၣ်ချၢဒီတဘျီ တဘျီခါဟီဒုန့ၣ် အမဲရကၤလီၤ တ့ထီၣ်ဝဲဒၣ်မ့ၢ်နီၤ, ထံကီၢ်လၢအဆံးန့ၣ် အဝဲသ့ၣ်အိးထီၣ်န့ၢ်ဝဲဒၣ်ကျဲ ဝံထီၣ်ဝဲဒၣ်ထံကီၢ်လၢအဆံးသ့ၣ်တဖၣ်န့ၣ် မနုၤမတၤဘၣ်ဃးလၢပှၤမၤ free trade ပှၤဒုးအိၣ်ထီၣ်ဝဲဒၣ်သ့ၣ်တဖၣ်လၢဟီၣ်ခိၣ်ချၢဒီတဘျီန့ၣ်မ့ၢ်နီၤ, ဒီးခဲခဲအံၤဒု ခီဖျိသးလၢအမဲရကၤဒု တထံၣ်ဝဲဒၣ်လၢမ့ၢ်တၢ်လၢအဂ့ၤလၢၤဘၣ်, ခဲခဲအံၤဒု ခီဖျိသးလၢ Trump န့ၣ် ဆီတလဲက့ၤဝဲဒၣ်နီၤ, အဖီခိၣ်န့ၣ်ဒီး အဝဲဒၣ် Mark Carney လၢအကဲဝဲဒၣ် Canada ကီၢ်ခိၣ်ခဲတဂၤအံၤန့ၣ် တဲစ့ၢ်ကီးဝဲဒၣ်လၢအမဲရကၤန့ၣ် နမ့ၢ်တအဲၣ်ဒိးအိၣ်ဝဲဒၣ်တၢ်လီၢ်ဝဲန့ၣ်ဘၣ်န့ၣ် နမ့ၢ်အဲၣ်ဒိး အိၣ်ဝဲဒၣ် alone န့ၣ် alone ဆူဘၣ်န့ၣ်မ့ၢ်နီၤ, အဝဲဒၣ် Canada တဲဝဲဒၣ် I will take place မ့ၢ်နီၤ, ယကဟံးန့ၢ်ဝဲဒၣ်တၢ်လီၢ်ဝဲန့ၣ် လၢယကမၤက့ၤဝဲဒၣ် free trade ယကမၤဝဲဒၣ် trade သ့ၣ်တဖၣ်လၢဟီၣ်ခိၣ်ချၢအံၤလၢနလီၢ်န့ၣ်လီၤ. နမ့ၢ်တအဲၣ်ဒိးမၤဘၣ်ဆိ နဟးထီၣ်ကွံာ် နဘၣ်သးအိၣ်တဂၤန့ၣ်အိၣ်တဂၤ, နမ့ၢ်တအဲၣ်ဒိးမၤဃုာ်ပှၤခိပှၤကညီဘၣ်န့ၣ် အိၣ်ဖဲန့ၣ် သးက take ဝဲဒၣ် place န့ၣ်လီၤ. တၢ်တခါအံၤနာ်က့ ပကတဲဝဲဒၣ်အသဟီၣ်ဖးဆူညါ သနာ်က့ဒီး ပကတဲလၢဟဲဝဲဒၣ်လၢ mode အဖီခိၣ်ခဲခဲလၢအဝဲနၢၤတၢ်ဖးဒီးကမၤဝဲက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 ဲအဃိန့ၣ်န့ၣ် ပဘၣ်ကွၢ်ထွဲဒံးဝဲဒၣ်အခံတထံၣ်ဒံးလၢမ့ၢ်မၤဝဲကန့ၢ်ထဲလဲၣ် အပတီၢ်ကလဲၤတုၤဖဲလဲၣ်န့ၣ် ပဘၣ်ကွၢ်ထွဲမ့ၢ်နီၤ. ဘၣ်မနုၤဃိလဲၣ် ခဲခဲအံၤဒု ပထံၣ်ဘၣ်ဝဲဒၣ်လၢကီၢ်ခိၣ်တဂၤအံၤဒု very strong ဆၢထၢၣ်ကနၤ ကမၤဝဲဒၣ်မူနီၢ်လီၤ. အဃိသတးန့ၣ်ဒီး ထံဖိကီၢ်ဖိတြးဝ့ဝ့ဝ့လၢဘၣ်သူၣ်ဘၣ်သးဒီးဃုထၢဒီးအဝဲမ့ၢ်နၢၤစ့ၢ်ကီးဝဲဒၣ်န့ၣ်လီၤ. အဝဲန့ၣ်တခါလၢပကွၢ်ဝဲဒၣ်ဆူမဲာ်ညါန့ၣ်လီၤ. ဒီးဖဲဖဲအံၤန့ၣ် ယကလဲၤဝဲဒၣ်ဆူ အသီတကယၤနီၤ, တဲတဲတဲအဝဲဒၣ် Canada လီၤ ဘၣ်လဲၤတဲကဒီးအဝဲအမဲရကၤတစဲးဖိ, အသီတကယၤပှဲၤထီၣ်လံလၢ Trump တၢ်လၢအသီတကယၤစံးတၢ်န့ၣ် ပှၤကွၢ်ကဒါဝဲဒၣ် ခီပညီပဒိၣ်ထီၣ်အသီတဖု, အတၢ်ဖံးတၢ်မၤအသီတကယၤ မၤမနုၤမၤမတၤကဲထီၣ် တကဲထီၣ် တၢ်မနုၤမတၤမၤသးန့ၣ်မ့ၢ်နီၤ, အနီၢ်ကီၢ်ဒုဒီး နကွၢ်လၢအသီတကယၤတသ့ဘၣ် နဘၣ်ကွၢ်ဝဲဒၣ်လၢအ full term လၢလွံၢ်နံၣ်ပှဲၤပှဲၤ, သနာ်က့အမဲရကၤဟီဒီး အတၢ်လုၢ်တၢ်လၢ်ဟဲစးထီၣ်အိၣ်ထီၣ်ဝဲဒၣ်လၢနံၣ်မတၤဒီးလဲၣ်, ယသးပ့ၤနီၣ်လံလၢအဝဲသ့ၣ်ကွၢ်ဝဲဒၣ်ကီၢ်ခိၣ်တၢ်ဖံးတၢ်မၤအသီတကယၤအံၤန့ၣ်နီၤ အသီတကယၤအံၤန့ၣ် Donald Trump sign ဝဲဒၣ် executive န့ၣ်နီၤ, ကဲပကကွၢ်ဝဲဒၣ်ဖဲစဲးဖိ မံခ့လံ မဟါခံသီသၢသီန့ၣ် Donald Trump မံတန့ၢ်ဘၣ် မံဖုမံဖု, ဘၣ်မနုၤဃိလဲၣ် အမၤလီၤဝဲဒၣ် ခဲခဲအမၤလီၤတုၤ39 မ့ၢ်နီၤ, အမၤလီၤတုၤ39 စိဒီး အနာ်ကတၢၢ်လၢအမဲရကၤကီၢ်ခိၣ်တၢ်စံၣ်စိၤတဲစိၤ တၢ်သီတကယၤ အတၢ် rate အဝဲဒၣ် approval rate န့ၣ်လီၤမ့ၢ်နီၤ, လၢအဂၤန့ၣ်တတဲအိၣ်နာ်က့န့ၣ် ပတီၢ်တတုၤထဲညါ အတၢ်န့ၣ်နာ်န့ၢ်ဝဲဒၣ်လၢတၢတထၢဒံးအဃိသတးန့ၣ် အကစၢ်နာ်က့ အဟ့ အဝဲ ပကတဲလဲၣ် Fox News နီၤ, Fox News န့ၣ် အကဲဝဲဒၣ် news တခါလၢ ပကတဲလဲၣ် အအိၣ်ဝဲဒၣ်လၢ Republican ဒီးစဲးဝဲဒၣ် Donald Trump ဒိၣ်မး ဒီး Donald Trump စဲးအီၤဒိၣ်မးမးန့ၣ် အတအိၣ်လၢၤလၢ Donald Trump အိၣ်တကပၤလၢၤဘၣ်န့ၣ် Donald Trump ကိၣ်လိာ်ထီၣ်ဖးဒိၣ်ညါ, finally လၢလီၢ်ခံကတၢၢ်န့ၣ် Donald Trump တဲဝဲ BBC ဧါ မ့ၢ် ABC ဧါ NBC ဧါ မ့ၢ် မတၤလဲၣ် ဟဲမၤဝဲဒၣ် poll ဒ်သိးလၢ approval rate လၢတၢ် rate ဒီးအမၤလီၤဝဲဒၣ်လၢ 40 တုၤလၢ 39 န့ၣ်မ့ၢ် they are fake news တၢ်ရဲၣ်န့ၣ် တၢ်ကစီၣ်လၢအတူး တၢ်ကစီၣ်လၢအဘျၣ်လဲၤလဲၤလီၤ နီၢ်ကီၢ်န့ၣ် သးအိၣ်လၢ60 ဘျဲၣ်မ့ၢ် ခီပညီအဲၣ်ဒိးတဲအမျးကယၤန့ၣ် အိၣ်ဒၣ်လၢ69 တမ့ၢ် 39 ဘၣ်ဒီး ဖဲလၢအထံၣ်ဝဲဒၣ်ပှၤတအိၣ်လၢ ပှၤတအိၣ်ဒီးအီၤနီတဂၤလၢၤဘၣ်န့ၣ် ဖဲမဟါကအဝဲလဲၤလီၤဝဲဒၣ်လၢ Michigan မၤဝဲဒၣ်ပှဲၤ ကတိၤလီၤတၢ်သုထံၣ်လီၤမ့ၢ်နီၤ လၢတၢ်ကစီၣ်ပူၤန့ၣ် ဒီးတဲဒၣ်ဒီဒူၣ်ဒီထၢအဝဲအံၤန့ၣ် အသီတကယၤတၢ်မၤနၢၤလၢ under Trump administration န့ၣ် မၤမနုၤမတၤကဲဒၣ်ပတဲသးကု ခဲခဲန့ၣ် ပကတဲဝဲဒၣ်လၢ အသီတကယၤန့ၣ် တၢ်က့ၤကွၢ်ကဒါက့ၤဝဲဒၣ်လၢကီၢ်ခိၣ်ပၢတၢ်န့ၣ် အဝဲဒၣ်ကီၢ်ခိၣ်ပၢတၢ်နီၤ လၢ George W. Bush ပၢတၢ်အစိၤန့ၣ် အဝဲဒၣ်ဒီး 2001 တုၤလၢ 9 ပၢတၢ်ခံထၢနီၤ George W. Bush န့ၣ် ပၢတၢ်ခံထၢစ့ၢ်ကီး မ့ၢ် အမ့ၢ်ဝဲ ခံထၢ တၢ်ခံထၢအတီၢ်ပူၤန့ၣ် လၢ George W. Bush ပၢတၢ်ခံထၢအတီၢ်ပူၤန့ၣ် အဝဲဒၣ် ပတဲလဲၣ် အ sign ဝဲဒၣ် executive မ့ၢ်နီၤ အဝဲဒၣ် sign လီၤဝဲဒၣ်တၢ်ဖံးတၢ်မၤ executive န့ၣ် အိၣ်ဝဲဒၣ်အကဘျံး အကဘျံး အ title န့ၣ်မ့ၢ်နီၤ 291 ကဘျံးမ့ၢ်နီၤ 291 မ့မ့ၢ်လၢ Obama ခံထၢနာ်က့န့ၣ် တၢ်ခံထၢနီၤ မ့ၢ်ခံထၢန့ၣ် ပှဲၤနံၣ်လဲၣ်ဃိးနံၣ်နီၤ န့ၣ်န့ၣ် အဝဲဒၣ် sign လီၤဝဲဒၣ် executive န့ၣ် အိၣ်ဝဲဒၣ်277ခါနီၤ ဒီး Trump လၢအပၢတၢ်တတၢတကၠိၤန့ၣ် ဟီဒုဒီး တၢ်လွံၢ်နံၣ်တီၢ်ပူၤန့ၣ် sign ဝဲဒၣ် executive န့ၣ် 220 Joe Biden န့ၣ် တၢ်လွံၢ်နံၣ်တီၢ်ပူၤန့ၣ် 162 မ့ၢ်တဲ sign ဝဲဒၣ် Joe Biden ဒီးတၢ်စှၤကတၢၢ်လီၤနီၤ မ့ၢ်တဲလၢ activity တၢ်အိၣ်တၢ်ဂဲၤစှၤတစဲးဖိ စှၤဖးဒိၣ်ညါတစဲးဖိသ့ၣ် ပှၤမၤ200ဘျဲၣ်လၢ အဝဲမၤ162လီၤ အဝဲတၢ်ဖံးတၢ်မၤလၢဟူးဂဲၤသ့ၣ်တဖၣ်န့ၣ်မ့ၢ်နီၤ အဃိသတးန့ၣ်ဒီး မ့မ့ၢ်လၢ Trump ဟဲက့ၤဝဲဒၣ်လၢခံဝီတဝီ 2.0 အံၤန့ၣ်ဒီး တလိၣ်တဲလၢဒီတထၢဘၣ်နီၤ ထဲလၢအသီ100န့ၣ် sign ဝဲဒၣ်အိၣ်ဝဲဒၣ်137ဘ့ၣ်လံ ထံၣ်သမူက့ၤတၢ်လွံၢ်နံၣ်တီၢ်ပူၤန့ၣ် ကအါထီၣ်ဒံးဝဲဒၣ်အပှဲၤ ပှဲၤကဘျံးလဲၣ်နီၤ ကဘျံးပှဲၤကယၤပှဲၤကထိလဲၣ် ပဘၣ်အိၣ်ခိးကွၢ်ဒံးမ့ၢ်နီၤ ခဲခဲအံၤဒုး အဝဲပကတဲတ့ၢ်မးအီၤဒီးတနံၤတနံၤဒုး sign ဝဲဒၣ်တဘျုးခါညါ လၢအဝဲ Trump တၢ်ဟဲက့ၤကဒါခံဘျီဘျီ အဃိန့ၣ် တၢ်သီ100န့ၣ် ဒ်သိးပတဲန့ၣ် အဝဲလဲၤကတိၤတၢ်မဟါကအုလၢ Michigan န့ၣ်ဒီး တဲဝဲဒၣ် အဝဲအံၤနီၤ အသီ100တၢ်မၤနၢၤ ဒ်သိးပတဲန့ၣ်လၢ အကဲဝဲဒၣ်လၢ ဖဲလၢတၢ်ကစီၣ်သန့ ဖဲလၢတၢ်ကစီၣ်သန့သ့ၣ်တဖၣ်န့ၣ် ပာ်ဖျါထီၣ်ဝဲဒၣ်ဘၣ်ဃးလၢ approval rate လၢထံဖိကီၢ်ဖိစဲးအီၤသ့ၣ်တဖၣ်န့ၣ် လီၤစှၤလီၤစှၤတုၤလၢ39လီၤဒီး ဒ်သိးပတဲန့ၣ်မ့ၢ်နီၤ တဲဝဲတၢ်ခါဒ်အဆင်တပြေလၢၤဘၣ် ကဘၣ်လဲၤဃုမူဃုတကိးလီၤ အဝဲလဲၤလီၤဝဲဒၣ်တၢ်လီၢ်လၢ Michigan ဒီးကိးထီၣ်ဝဲဒၣ်အ favorite FC အပှၤစဲးအီၤတရၢန့ၣ်နီၤ လဲၤလၢ background လဲၤ အဝဲမ့ၢ်တဲဒၣ်မတၤပှၤကဘၣ်တြးန့ၢ်အဝဲဝဲဝဲဘၣ်အပျဲၢ်ကဲန့ၣ်မ့ၢ်နီၤ အဃိန့ၣ်အဝဲလဲၤကဲအံၤ တဲဘၣ်ဃးတၢ်ဖံးတၢ်မၤတခါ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 မ့ၢ်နီၤ ဒီး ဒ်သိးပတဲန့ၣ်နီၤ တၢ်လၢအဂ့ၤဒီးအိၣ်လီၤ ဒီးတၢ်လၢအပိာ်ထွဲထီၣ်ဒုးအိၣ် ထီၣ်တၢ်ကီတၢ်ခဲဒီးအိၣ်စ့ၢ်ကီးန့ၣ်လီၤ အဖီခိၣ်န့ၣ်ဒီး ပကတဲလိာ်သးလၢ အညီညီဖိတခါခံခါလၢ ပမၤန့ၢ်ဝဲဒၣ်လၢ BBC တၢ်ကစီၣ်ပာ်ဖျါဝဲဒၣ်န့ၣ်နီၤ တဲဝဲဒၣ် တမံၤနီၤ တခါဘၣ်ဃးဝဲဒၣ်လၢ သိနီၤ သိန့ၣ် တဲဝဲဒၣ် အလီၤဝဲဒၣ်ပှ့ၤလီၤဖးဒိၣ်ညါနီၤ တဲဝဲဒၣ်ပှ့ၤလီၤဖးဒိၣ်ညါခဲခဲန့ၣ် သိန့ၣ် တဂၤလၢ်န့ၣ် အိၣ်ဝဲဒၣ်ခံဘးဒီးဃုဆံစဲ တဲဝဲဒၣ် အတဆါလၢလံာ်ဘၣ်နီၤ အမဲရကၤန့ၣ် ဆါသိလၢဂၤလၢ် လၢ Canada ပှၤဆါသိလၢလံာ်မ့ၢ်နီၤ ဒီးအဝဲ တဂၤလၢ်န့ၣ် အိၣ်က့ၤဝဲဒၣ်ခံဘးဒီးဃုဆံစဲ ဒီးဖဲဖဲန့ၣ် ပှၤမၤတၢ်ကစီၣ်ဖိန့ၣ် နသ့ၣ်ညါလၢနမူဒါအိၣ်လၢနဘၣ်ဟးဃုတၢ်ကစီၣ်ဒီးနဘၣ်ဟးဃုလီၤနီၤ အဃိန့ၣ် BBC တၢ်ကစီၣ် တၢ်ကစီၣ်လၢဂၤတဘျုးခါညါ ပျဲလီၤပှၤလဲၤဆဲးကွၢ်ဝဲဒၣ် gas station မ့ၢ်သိတဂၤလၢ်စးလဲၣ် တဂၤလၢ်ခံဘးဃုဆံစဲ တအိၣ်ဝဲဒၣ်နီတတီၤဘၣ်န့ၣ်လီၤ. ဖဲဖဲန့ၣ်လၢ fact check မ့ၢ် ပတဲတ့ၢ်မးလၢ fact check တၢ်တခါအံၤန့ၣ် ပကတဲတ့ၢ်မးလၢတလိၤလီၤသးအါဘၣ်အိၣ်တခါမ့ၢ်နီၤ ဒ်န့ၣ်အသိးလီၤ ဆီဒံၣ်အပှ့ၤနာ်က့န့ၣ် တဲဝဲဒၣ်ကန့ၣ်လီၤနီၤ Trump တဲဝဲဒၣ်လၢ ဘၣ်မနုၤဃိလဲၣ် တၢ်ဘၣ်ဃးဝဲဒၣ် flu တၢ် flu ဝဲလဲၣ် bird flu chicken flu ဟး ထိၣ်တၢ်ဆါဆီတၢ်ဆါကျါန့ၣ် ဟဲလီၤဘျီဒီး ဆီဒံၣ်နာ်က့ ဆီသံဆီတအိၣ်အါဘၣ်ဒီး ဆီဒံၣ်န့ၣ်လီၤစှၤလၢဆီဒံၣ်ပှ့ၤထီၣ်မ့ၢ်နီၤ နာ်က့ဒီးတဲဝဲဒၣ်သးဟဲထီၣ်ကီၢ်ခိၣ်ခဲခဲန့ၣ် ဆီဒံၣ်နာ်က့အပှ့ၤလီၤလံနီၤ ဘၣ်ဆၣ်န့ၣ်ဒီးပှၤလဲၤဆဲးကွၢ်ဒီး ဆီဒံၣ်အပှ့ၤတလီၤဘၣ် ထီၣ်နးန့ၢ်ဒံးအလီၢ်ဒံး အဃိဒီးအဝဲပကတဲတ့ၢ်မးလၢ တၢ်အကစၢ်တဟးဆှီဖံးဘၣ်ဒီး တယာ်တဘၣ်ယဘၣ်သ့ၣ် ဆီဒံၣ်ပှ့ၤထီၣ်ပှ့ၤလီၤနီၤ ပှၤဘိကါသိနာ်က့ဒီး အဝဲအီၤတနီၤကါတလဲၤဘိဘၣ်ကါသိလၢကစၢ်ကါသိပှ့ၤထီၣ်ပှ့ၤလီၤဒီး တယာ်တဘၣ်ယဘၣ်သ့ၣ် နာ်က့အတဲဝဲဒၣ်ကဲန့ၣ်မ့ၢ်နီၤ ဒီးအဃိန့ၣ်လၢပှၤလၢအဃုတၢ်ကစီၣ်မၤတၢ်ကစီၣ်ဒီး တၢ်ဟးကမၣ်လိၣ်ကမၣ်ဒီးတခါဒီးလံနီၤ တဲဝဲဒၣ်ကဲန့ၣ် ဒီးလၢအဂုၤအဂၤ anyway တၢ်ပတဲန့ၣ်မ့ၢ်နီၤ အကစၢ်ဟီဒုဒီး ပမ့ၢ်က့ၤကွၢ်က့ၤဒၣ်လၢ ပှၤ approval rate ဟီဒီး အကစၢ်လီၤဝဲဒၣ်39ဒု တမ့ၢ်တၢ်ဂ့ၤစ့ၢ်ကီးဘၣ် တၢ်သီတကယၤဒီးနလီၤပ39ညါ နမ့ၢ်မၤပိၢ်စၢ်ယဲၢ် နတၢ်န့ၣ်လွံၢ်နံၣ်ပှဲၤဝဲလဲၣ် အဃိသတးဒီး အကစၢ်ဘၣ်ဟူးဂဲၤဝဲဒၣ်က့နီၤ အဃိန့ၣ်ဒီးပှၤလၢ ဒဲန့ၣ်အစုတရၢတဒဲလီၤနီၤ ပှၤလၢတနီၤနီၤအိၣ်လၢတၢ်ဘၣ်ယိၣ်လီၢ်ဒီးအိၣ်တၢ်ဘၣ်ယိၣ်လီၤ သနာ်က့ဒီးလၢပကတဲတ့ၢ်မးလၢမ့ၢ် trade war, tariff war နီၤ စံးဘီယဲၢ်တၢ်ဒုးအါ မ့ၢ်တၢ်ခိတၢ်သွဲတၢ်ဒုးအါသ့ၣ်တဖၣ်န့ၣ်အဖီခိၣ်န့ၣ် တၢ်အသီတကယၤတီၢ်ပူၤန့ၣ် ပကတဲတ့ၢ်မးလၢ Trump administration နီၤ အတၢ်ပၢတၢ်ဆှၢအဖီလာ်ဝဲအံၤန့ၣ်န့ၣ် ပှၤလၢအဘၣ်ကွၢ်ဆၢၣ်မဲာ်ဝဲဒၣ်တၢ်ကီတၢ်ခဲ ပကတဲတ့ၢ်မးလၢသုးထံသုးကၠွဲ ပ private company သ့ၣ်တဖၣ်န့ၣ်မ့ၢ်နီၤ အဝဲဒၣ် ပကတဲလဲၣ် အဝဲ private company သ့ၣ်တဖၣ်န့ၣ်နီၤ အစံးဘီယဲၢ်ဘၣ်ဒိမနုၤမတၤလီၤဒုန့ၣ် ဆူဝဲဒၣ်မ့ၢ်နီၤ အဝဲသ့ၣ်ဖီၣ်လိာ်စုပာ်ဖှိၣ်လိာ်သးလီၤဒီး လဲၤလိာ်ဘၢလိာ်ကွီၢ်ဝဲဒၣ် Donald Trump အတၢ်ဖံးတၢ်မၤသ့ၣ်တဖၣ်အံၤ အါတလၢတဘျီခီန့ၣ် တၢ်ကမၣ်နးတလၢမနုၤမတၤအဖီခိၣ်န့ၣ်ဒီး ပှၤဆူအီၤန့ၣ် တဲဝဲဒၣ် case န့ၣ် တစှၤန့ၢ်ဝဲဒၣ်200 case ဘၣ်မ့ၢ်နီၤ case န့ၣ် တစှၤန့ၢ်ဝဲဒၣ်200တီၢ်ပူၤန့ၣ် အ case ကဟဲအါထီၣ်ဒီးပှဲၤ case လဲၣ်ဒီး ပတသ့ၣ်ညါစ့ၢ်ကီးဘၣ် အဝဲတခါဒ်ဒီး ပတဲတ့ၢ်မးလၢပှၤစံးဘီယဲၢ်သမါလၢ private company သ့ၣ်တဖၣ်ဒီး ဟူးဂဲၤဝဲဒၣ်ဒီးအလီၤမုၢ်လီၤယၢၤဒီးအယၢၤသ့ၣ်မတၤဒီး ဆူတကိးဝဲဒၣ် Trump အတၢ်ပၢတၢ်ဆှၢတခါလၢဖံးတၢ်မၤတၢ်သ့ၣ်တဖၣ်န့ၣ်လီၤ. အိၣ်မနုၤမတၤသ့ၣ်တဖၣ်န့ၣ် ဒီဒူၣ်ဒီထၢန့ၣ်လီၤ. အဝဲအံၤတခါဒ်ဒီး သ့ၣ်ညါဘၣ်နီၤ ပှၤလၢအိၣ်လၢအမဲရကၤကီၢ်ပူၤဒ်ကသ့ၣ်ညါလီၤ သနာ်က့ဒီး ဒ်လဲၣ်ဂ့ၤဒ်လဲၣ်ဒီး နကမၤတၢ်လၢလၢပှဲၤပှဲၤခဲလၢာ်ဒ်နမၤတသ့ဘၣ်နီၤ နကထဲကီၢ်ခိၣ်ကဟဲထီၣ်ဖဲလဲၣ်ဂၤလဲၣ်နာ်က့ အကအၢၣ်လီၤတၢ်နာ်က့န့ၣ် အမၤဝဲဒၣ် 100% န့ၣ် တန့ၢ်နီတကယၤဘၣ်, န့ၢ်နီတဂၤဘၣ် သနာ်က့ဒ်ဒီး ပကတဲတ့ၢ်မးလၢ မ့ၢ်မၤသးလၢ Donald Trump ဒီးဟဲအီၤဒီး နမံစူၤမံခံစှၤယဲၢ်ဖိနီၤ အဝဲတၢ်ကစီၣ်န့ၣ် မၤသးနကၠီၣ်မဲာ်ကၠီၣ်နါအါကဲးဖိ အဝဲပကတဲမ့မ့ၢ်တၢ်တမံၤမံၤန့ၣ် အဝဲဒုးအိၣ်ထီၣ်ဝဲဒၣ် drama သ့ မၤဝဲဒၣ်ဒ်သိးလၢပှၤကစ့ၣ်ငံစါမ့ၢ်နီၤ ကိးဘျီဒဲးလၢအဝဲမ့ၢ်ကတိၤလီၤတၢ်န့ၣ် အဝဲကတဲဝဲဒၣ် I'm the best, I'm the best president in history နီၤ အသီတကယၤန့ၣ်က့န့ၣ် ယမၤတၢ်မၤနၢၤ လၢယမၤတၢ်မၤနၢၤအိၣ်ဝဲဒၣ်ပှဲၤခါပှဲၤခါ ဒ်သိးပတဲဆီၣ်ဒံၣ်ပှ့ၤသိပှ့ၤအနီၢ်ကီၢ်ပှၤလဲၤဆဲးကွၢ်တမ့ၢ်ဘၣ် အကစၢ်န့ၣ်မ့ၢ်နီၤ အကစၢ်တဲဝဲဒၣ်လၢအအံၤအိၣ်လၢတၢ်စံၣ်စိၤပူၤန့ၣ် the best လီၤနီၤ အဂ့ၤကတၢၢ်လီၤနီၤ သ့ၣ်ညါဘၣ် တၢ်ဒ်သိးယတဲန့ၣ် တဘျီတခီၣ် ယသမူသကိးအိၣ်လၢအမဲရကၤဒိၣ်နာ်က့ တဲဝဲက့ တဲနာ်က့မၤတဘၣ်ဘၣ် တၢ်အိၣ်လၢကစၢ်ကီၢ်ဒီးကမၤနာ်က့တအါဘၣ်လွံၢ်နံၣ်လီၤနီၤ သနာ်က့ဒီးလွံၢ်နံၣ်ဝံၤလီၢ်ခံဒီး မ့ၢ်ကပျဲထီၣ်အဖိ ကပျဲထီၣ်မတဂၤလဲၣ်ဒီး ပတသ့ၣ်ညါဘၣ်မ့ၢ်နီၤ လၢအဝဲတၢ်ပၢတၢ်ဆှၢဒၣ်ဝဲဒီး ဘၣ်သူၣ်ဘၣ်သးဝဲက့ဒီး reset ဝဲဒၣ်တၢ်လၢအသီသီ မၤတၢ်လၢအသီခဲလၢာ်ခဲဆ့ဒီး တၢ်ပံၤပူၤဒီးဟဲမၤဝဲဒၣ်အသးက့လီၤ. အဃိန့ၣ်ဒီး ဒ်သိးပတဲခဲက့ ပဘၣ်ကွၢ်ကၠူၣ်ဝဲဒၣ်လၢ Canada ကီၢ်ခိၣ်နာ်က့ ထီၣ်အသီခံဂၤန့ၣ် တဲဝဲဒၣ်ကယါဝဲ ကယါလိာ်သးဒီး Donald Trump မူနီၤဒီး ပကကွၢ်စၢ်ကွၢ်ဒီးထံၣ်ဒ်မ့ၢ် ကယါဖဲတဂၤလၢမ့ၢ်မတၤဖဲကအါလဲၣ်မ့ၢ်နီၤ ပဘၣ်ကွၢ်ထွဲဒီးဝဲဒၣ်ခံတထံၣ်န့ၣ်လီၤ. အန့ၣ်တခါန့ၣ်နီၤ လၢပတဲဘၣ်နီၤသးအဃိန့ၣ် ဒီပုၢ်ဝဲၢ်သမူသကိးအိၣ်လၢ Canada သ့ၣ်တဖၣ်န့ၣ် ဒုးသုန့ၢ်ဘၣ်သုကီၢ်ခိၣ်လၢအသီတဂၤအံၤဒီးကမၤတၢ်မူနီၢ်လီၤနီၤ. မ့မ့ၢ်လၢအဝဲ Trudeau တဂၤန့ၣ် ဟီဒုးလၢညါန့ၣ် Trudeau န့ၣ် အဝဲ easy မ့ၢ်နီၤ Trudeau န့ၣ် အဝဲအိၣ်ဒီး a very ပကတဲလဲၣ် gentleman အလီၤဂာ်လၢ very royal gentleman နီၤ အဝဲန့ၣ် တကတိၤတၢ်ပျဲပျဲသးသးဘၣ်. အဃိသတးန့ၣ် Donald Trump တဲအီၤလၢ baby နကဲ baby လၢ Donald Trump ကိးလၢ governor ပှၤ Donald Trump မ့ၢ်တကိးလၢ PM ဘၣ်မ့ၢ်နီၤ prime minister ဘၣ်. He talk a lot, don't believe him, he lie, he lie at the time. The Donald Trump အ lie ခါန့ၣ် ဒ်သိးပတဲန့ၣ် အဝဲ Donald Trump န့ၣ် အကစၢ်န့ၣ် အသ့ၣ်ညါလီၤသးလံအတၢ်န့ၣ် သနာ်က့န့ၣ် အဝဲ အ mindset န့ၣ် အိၣ်ဝဲဒၣ်လၢ တၢ်လၢတၢ်လံၣ်န့ၣ် နလံၣ်ခီၣ်ထံးပှၤတနာ်နၤဘၣ်, နမ့ၢ်လံၣ်ယံၤထီၣ်ယံၤထီၣ်လီၤဒီးပှၤနာ်နၤအိၣ်မး. အဃိန့ၣ် နကွၢ်စၢၤဝဲမးနီၤ ပှၤလၢအဒဲစုလီၤန့ၣ် ဒဲစုလီၤ, ပှၤအိၣ်တၢ်လီၢ်ခံလီၤန့ၣ် ဟီဒုးမ့ၢ်န့ၢ်ဘၣ်ပှဲၤပီၢ်ပှဲၤထံအီၤဒုး ပတသ့ၣ်ညါဘၣ်နီၤ. Donald Trump မ့ၢ်တဲတထံၣ်ဒီး ဘၣ်ဒဲစုလီၤ, Donald Trump မ့ၢ်တဲခံထံၣ်ဒီး ဘၣ်ဒဲစုလီၤနီၤ. အဃိသတးန့ၣ် ဖဲဖဲအဝဲလဲၤတဲဒၣ် Michigan န့ၣ် အတဲအါလိာ်သးဒီးပှၤတဂၤက့ တၢ်ကလုၢ်အိၣ်ဒၣ်မ့ၢ်သးယတဟဲ share ဘၣ်မးနီၤ, အဝဲမး YMCA အကဲဝဲဒၣ်အ favorite song မးနီၤ, အဝဲဒၣ် Donald Trump favorite song န့ၣ် ယကွၢ်လီၤအဲၣ်ဘၣ်ယၤတဘိကဲ Donald Trump န့ၣ် တၢ်သးပှၢ်ယၤမ့ၢ်အသးလီၤသငဲၤဘၣ် ယကွၢ်မ့ၢ်ဂ့ၤလံတကွဲးန့ၣ် ယကွၢ်လီၤအဲၣ်ဘၣ်ယၤအိၣ်တကွဲး, သနာ်က့ဒီး ပကတဲကလဲၣ်နီၤ တၢ်ပှၤနံၣ်ဃိးဆံဘျဲၣ်ဘျီဒုးကဲအံၤလီၤ. အဝဲတဲအါလိာ်သး အဒိးသန့ အဝဲဒိး interview သးဒီး တၢ်ကစီၣ်သန့မဟါ NBC News တခါက့ တဲအါလိာ်သးက့နီၤ, အဝဲဘၣ်မနုၤလဲၣ် ပှၤသံကွၢ်အဝဲတစံးဆၢဘၣ်, အဝဲန့ၣ် ပှၤမ့ၢ်သံကွၢ်န့ၣ် ပှၤကဘၣ်သံကွၢ်တၢ်သံကွၢ်လၢ အဟ့ၣ်အီၤ credit လီၤ, တၢ်သံကွၢ်လၢအဝဲမ့ၢ် discredit အီၤန့ၣ် အတအဲၣ်ဝဲဘၣ်, အဝဲတဲအါလိာ်သးဒီး ပှၤမၤတၢ်ကစီၣ်ဖိမးနီၤ, ဒီးဖဲမဟါကအု အတဲဒၣ်လၢ Michigan န့ၣ်က့ မ့ၢ်မတဂၤလဲၣ် ဖိသၣ်ဟီအဟီၣ်တဂၤယ့နီၤ, အဝဲ အခီၣ်ထံးအဆိကမိၣ်လၢပှၤနီၢ်ဒိၣ်မးနီၤ, အသးအဟီစံၣ်ဝဲ ဟီစံၣ်ဝဲကွၢ်လၢကွၢ်က့ၤမ့ၢ်ဂ့ၤလၢဖိသၣ်အဃိန့ၣ်ဝဲဒၣ် ပှၤတဂၤအံၤဒုး sorry လီၤ တဝဲဖိသၣ်မး သးဆိကမိၣ်သးလၢ guy မး သးဆိကမိၣ်သးလၢပှၤကညီဟီန့ၣ် တၢ်လၢအီၤန့ၣ်လဲၤမၤယဲန့ၣ်န့ၢ်ဘၣ်မးနီၤ တဘၣ်ဆံးအီၤလီၤ အဝဲန့ၣ်တခါ ခဲကအု ပကထံၣ်လီၤကဒီးသးတမူတကိးသ့ၣ်လၢတၢ်ကစီၣ် update သးတၢ်ဒုးတၢ်ယၤတစဲးဖိမးနီၤ တတဲအါဘၣ် ယကတဲဝဲဒၣ် တၢ်ဒုးတၢ်ယၤလၢယတဲညီနုၢ်အီၤသ့ၣ်တဖၣ်န့ၣ် ခါစဲးခါစဲးမးနီၤ စံးဘျုးစံးဖှိၣ်ပှၤကိးဂၤဒဲး.